ကဲ ဂီၤနံၤဟါနၤလၢအဂ့ၤ သမူသကိးသ့ၣ် အဝဲ ယဆိကမိၣ်သးယကတဲပျးအီၤဒီးသုတၢ်ကစီၣ် တကဲးဖိတခါ တမ့ၢ်တၢ်ဂ့ၢ်လီၤတိၢ်လီၤဆီဘၣ်. အဝဲယဟံးန့ၢ်လၢ KNU အ page အပူၤလီၤမး အဝဲ ဘၣ်ဃးသုးက့သၢတၢ်ဂ့ၢ်တၢ်ကျိၤန့ၣ် နီၣ်ဂံၢ်တၢတခါ, ဒီးခံဂၤတခါန့ၣ် ယဟံးန့ၢ်ဝဲဒၣ်လၢအဝဲ BBC အီၤ RFA အီၤအပူၤဒီးအိၣ် လၢပယီၤကျိာ်ဒုးအိၣ်လံ, ဒီး ခံခါတခါန့ၣ် သၢခါတခါန့ၣ် ယဟံးန့ၢ်လၢသးလွံၢ်ထါပူၤမ့ၢ်နီၤ. အဝဲတၢ်တၢတခါန့ၣ် ဖဲတနံၤညါအံၤ အဝဲပှၤထုးထီၣ်ဝဲဒၣ် KNU ထုးထီၣ်ဒၣ် တၢ်ပာ်ဖျါတခါမး လၢသုးက့သၢတပၤန့ၣ် ကဘီယူၤဟဲခးတၢ်လၢဒၢတဘျုးဝီညါမး, ဒီးအဝဲန့ၣ်န့ၣ် ပထံၣ်ဘၣ်လၢ ဘၣ်မနုၤအဃိလၢပယီၤဟဲခးတၢ်လဲၣ်န့ၣ် သုးက့သၢန့ၣ် ခီဖျိလၢအဝဲပှၤဆှၢလီၤဝဲဒၣ် ပှၤမၤစၢၤဝဲဒၣ် ဒီးဟူးဂဲၤဝဲဒၣ်န့ၢ်ဖဲအကြၢး ပကတဲပရဲဒိၣ်ကျိမုၢ်ထီၣ်တပၤန့ၣ် တုၤထီၣ်လၢသုးက့ခံတီအိၣ်မတၤမနုၤန့ၣ် ပှၤကညီဟူးဂဲၤန့ၢ်ခဲလၢာ်ဃၣ်ဃၣ်လီၤ. အဃိသတးကဲထီၣ်ဝဲဒၣ်တၢ်ဘၣ်ယိၣ်ဖးဒိၣ်လၢဒုၣ်ဒါအဂီၢ်အဃိသတးန့ၣ် ပှၤလဲၤဘှ့ၣ်ဂ့ၤထံဘှ့ၣ်ဂ့ၤထံ တၢ်လီၢ်လၢတစ့ဆါဝဲန့ၣ် အဝဲသ့ၣ်တဖၣ်ခးဝဲခဲလၢာ်လီၤ. အဃိ သုးက့သၢန့ၣ် ဖဲသီသဲမုၣ်သီသဲခွါသဝီမ့ၢ်နီၤ, သီသဲမုၣ်သီသဲခွါသဝီန့ၣ် အဝဲ ဖဲအပူၤကွံာ်မဟါန့ၣ် ဒုၣ်ဒါဟဲခးလီၤတၢ်, ဒုၣ်ဒါဟဲခးလီၤတၢ်ဒီး ဒုၣ်ဒါန့ၣ် ခဲအံၤန့ၣ်သ့ၣ်ညါပှၤတအိၣ်သးအဃိသတးန့ၣ် ခးတဘျီဝံၤ ခးကဒီးတဘျီ ခးတဘျီဝံၤ ခးကဒီးတဘျီ, ကန့ၣ် ခးဝဲဒၣ်တၢတၢတဝီန့ၣ် ပှၤကညီစံၣ်ပူၤဒီးတဘၣ်နီတဂၤဘၣ်. နာ်က့ဟဲခးကဒါကဒီးဝဲအသီတဘျီန့ၣ် ပှၤသဝီဖိသံဝဲဒၣ်တဂၤ, အဃိသတးဒီး လီၤသးတမုာ် လီၤသးဘၣ်ဒိ ဖးဒိၣ်ညါလီၤ. အဝဲန့ၣ်တၢ်လၢပအဲၣ်ဒိးတဲအီၤ, ဒီးအဲၣ်ဒိးဘိးဘၣ်သ့ၣ်ညါ, အဃိသတးန့ၣ် တၢ်လီၢ်လၢကဘီယူၤခးဝံၤလံန့ၣ် တလိၣ်လၢပက့ၤအိၣ်နါစိၤအီၤမ့ၢ်နီၤ. အဝဲန့ၣ်တၢ်လၢပအဲၣ်ဒိးဒုးသ့ၣ်ညါတခါ, ဒီးတၢ်ဂ့ၢ်ခံခါတခါန့ၣ် အဝဲတၢ်ကမၤသးဒ်လဲၣ်, ကအိၣ်ဆူၣ်ထီၣ်ဒ်လဲၣ်, အဝဲန့ၣ် ကမၤသးဒ်လဲၣ်ဒ်ပတသ့ၣ်ညါဘၣ်. ဆၢကတီၢ်ခဲအံၤန့ၣ် ပထံၣ်ဘၣ်လၢ အဝဲအမဲရကၤန့ၣ် အၢၣ်လီၤဝဲဒၣ် ထဲဝၤလၢကမၤစၢၤဝဲတၢ်စုကဝဲၤဒ်သိးကဘီဒုးသုးမုၢ်ဂ့ၤ တၢ်စုကဝဲၤပီလီန့ၣ် ကလၢာ်ဝဲဒၣ် dollar န့ၣ် လၢ ပကတဲလၢ အကကွဲၢ်မ့ၢ်နီၤ အကကွဲၢ် 300 ဘျဲၣ်. အဃိသတးန့ၣ်န့ၣ် ခဲအံၤန့ၣ် တရူးန့ၣ်ထုးထီၣ်ဝဲဒၣ်လံာ်ရှဲရှဲဖိလံ. ခီပညီန့ၣ် အဝဲတဲဝဲဒၣ်လၢ အမဲရကၤန့ၣ် လ့ၤတက့ၢ် တဘၣ်မၤစၢၤဝဲဒၣ် ထဲဝၤဘၣ်. မ့ၢ်မၤစၢၤဝဲဒၣ်န့ၣ် အဝဲကဲထီၣ်ဝဲဒၣ်တၢ်ဘၣ်ယိၣ်လၢတရူးအဂီၢ် အဃိသတးန့ၣ် အဝဲထုးထီၣ်ဝဲဒၣ်လံာ်ဒ်န့ၣ်လီၤ. ဒီးပထံၣ်ဘၣ်လၢ အဝဲန့ၣ် နီၣ်ဝ့စ့ၢ်ကီး, နီၣ်ဝ့န့ၣ် ခဲအံၤန့ၣ် အဝဲကမၤစၢၤဝဲဒၣ် အဝဲယူၤခရံာ်ကဘီယူၤန့ၣ် တဘျုးဘ့ၣ်မး, အဝဲန့ၣ်ဒုးတၢ်ဒုးဒုးဆူၣ်ထီၣ်လီၤ ပဆိကမိၣ်သးတထံၣ် ဒီးဆူညါတထံၣ်န့ၣ် အဝဲ ပထံၣ်ဘၣ်လၢ အဝဲခဲအံၤန့ၣ် Joe Biden မ့ၢ်နီၤ, အဝဲအၢၣ်လီၤတဲသကိးဝဲဒၣ်ဒီး အဝဲ Zelenskyy အဝဲန့ၣ် ယူၤခရံာ်ကီၢ်ခိၣ် လၢကသိၣ်လိဝဲဘၣ်ဃးလၢ ကဘီယူၤ ဒုးသုးအဂ့ၢ်အကျိၤ လီၤတံၢ်လီၤဆဲး ဒ်သိးကနုာ်လီၤဒုးက့ၤဝဲဒၣ် Russia လၢဟဲနုာ်လီၤဝဲဒၣ်လၢယူၤခရံာ်အကီၢ်ပူၤသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢ တၢ်ဘၣ်ထွဲခဲလၢာ်လီၤ. အဃိသတးန့ၣ် ကီၢ်ပယီၤဟံးဝဲဒၣ်တၢ်စိတၢ်ကမီၤဝဲန့ၣ် အတၢ်ဘၣ်ထွဲ တၢ်ဒုးကဲထီၣ်လၢကီၢ်ပယီၤလီၤ. နကီၢ်ပယီၤအသိၣ်မှံၤန့ၣ် ဟူးဂဲၤဒ်လဲၣ်, ဒီးအဝဲန့ၣ် ပှၤလၢဟူးဂဲၤလၢကလုာ်ဒူၣ် ပကတဲ democracy န့ၣ် အတၢ် ခီပညီတၢ်ဘၣ်ထွဲလၢအတၢ်ဟူးတၢ်ဂဲၤန့ၣ်အိၣ်ဒ်လဲၣ်န့ၣ် ခီပညီတၢ်ခဲလၢာ်န့ၣ်ဘၣ်ထွဲလိာ်အသးလီၤမး. အဃိသတးန့ၣ် ပတဘၣ်အိၣ်မံခ့မံတပ့ၤဘၣ်, ဒီးတၢ်ကစီၣ်အီၤဒီးယထံၣ်ဒီးအါတက့ၢ်အိၣ်လၢ ပယီၤကျိာ်လီၤ. အဃိသတးဒီးမိၢ်ပၢ်လၢယပှၤသ့ၣ်တဖၣ်ဒီးတနၢ်ပၢၢ်ပယီၤအိၣ်တနီၤ, နဒၣ်ဝဲယတဲပျးအီၤဒီးယဆိကမိၣ်သးဒီး ကကဲထီၣ်တၢ်ဂံၢ်တၢ်ဘါယံာ်မ့ၢ်နီၤ. နာ်က့မ့ၢ်ပှၤလၢအနၢ်ပၢၢ်ပယီၤဟီဒီးအိၣ်ဒၣ်ယတဲလၢအခိၣ်တထံၣ်ခံတထံၣ်ကဲဟီဒီးတမံၤလၢအတုၤလီၤထီၣ်ဘးဘၣ်. ယတဲအီၤန့ၣ်မ့ၢ်ဒၣ်ကညီစ့ၢ်ကီးလၢတနၢ်ပၢၢ်ဝဲဒၣ် ပယီၤကျိာ်သ့ၣ်တဖၣ်လီၤ. အဃိသတးန့ၣ် ပကဲပှၤကညီဖိ ပမ့ၢ်တအဲၣ်ပကျိာ်ပကျါ, ဒီးပမ့ၢ်တဟ့ၣ်ဂံၢ်ဘါလိာ်ပသးလၢပကျိာ်န့ၣ် အဝဲန့ၣ် ကကဲထီၣ်ဝဲဒၣ်တၢ်မၤသံပှၤလၢကျဲလၢကပုာ်လုးဖိန့ၣ်လီၤ. ဒီးဒ်န့ၣ်အသိးတဟါညါယအဲၣ်ဒိးတဲန့ၣ် မ့ၢ်ဒၣ်တၢ်တခါန့ၣ် ကဘီယူၤဒ်သိးလီၤဆီ သုးက့ခံ သုးက့သၢ လၢပယီၤကမၤဆူၣ်ထီၣ်လီၤ လၢဒုးယၤကဘီယူၤန့ၣ် မ့မ့ၢ်လၢ ဘၣ်မနုၤလဲၣ်န့ၣ် ခီဖျိလၢပှၤကညီဂုာ်ထံဂုာ်ကီၢ်န့ၣ် လီၤလဲၢ်ထီၣ်အဃိသတးန့ၣ် တၢ်ဘၣ်ယိၣ်လၢအဂီၢ်အဃိသတးန့ၣ် မၤဝဲလၢဒၢးလီၤ. ခဲအံၤန့ၣ် သုးက့သၢအထံဖိကီၢ်ဖိန့ၣ် ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲဖးနးညါ, တၢ်အိၣ်သးနးကလုာ်ကလုာ်, တၢ်ဃံတၢ်စ့ၤ တၢ်ကီတၢ်ခဲဖးဒိၣ်ညါမးနီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢ ပအဲၣ်ဒိးတဲ ဒီးဒုးနၢ်ဟူသု ဒုးသ့ၣ်ညါသုန့ၣ်လီၤ. တၢ်ဘျုး.